ကဲ ကဲ တဂီၤညါအံၤန့ၣ် ပကလဲၤလၢကြီပူၤလီၤ, ပကလဲၤလီၤကြီလီၤ, လဲၤလီၤကြီလီၤအံၤ, ဒီးမီတုၤကလဲၤလီၤကြီ, လဲၤမတုၤလၢကြီပူၤန့ၣ်ယၤသုနီၤ, လဲၤလီၤကြီကျါန့ၣ်ဝဲအံၤ. ပှၤခီန့ၣ် ပမံပၢၢ်ထီၣ်က့ၤတလုာ်ထံ ဟဲဆိတံၢ်, မၤကန့ၢ်ယၤကိၢ်ခါ, ပှၤယပှၤအနီၢ်ကီၢ်စဲးကၢန့ၣ် ကဲပၢၢ်ဂ့ၤ ပမံပၢၢ်ထီၣ် ယဆိကမိၣ်မ့ၢ်ထူဘၣ်မးလီၤ, မ့ၢ်ထူဘၣ်ဘီမး ယကဃ့ထီၣ်ဝဲဒၣ်ဃ့မး, ခီပညီအဒိနုာ်ကီၢ်ဒဲး ယဲၢ်လဲၤလဲၤလီၤကျဲအံၤ ဒ့ခံ ဂီၤဒ့ခံဘၣ် အိးထီၣ်ကြီယၤအံၤ. ကိးဒ့ခံဘၣ်အိးထီၣ်ကြီဒီး ကိးဒ့နွံယၤ.